အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါ August 8 သီ 2023 နံၣ်ဟါလီၤခီ 8 နၣ်ရံၣ် ပကတဲလိာ်သးထံဂုၤကီၢ်ဂၤတၢ်ကစီၣ်လၢယတဲညီနုၢ်သ့ၣ်တဖၣ်န့ၣ် တၢ်ပိာ်ထွဲ လၢတဟါညါအံၤစးထံၣ်န့ၣ်လီၤ. အဝဲ original တၢ်ကစီၣ်အ link န့ၣ် အိၣ်ဒၣ်ဖဲ YouTube တၢ်ဂီၤမူတဘိအဖီလာ်န့ၣ် လဲၤကွၢ်ဝဲဒၣ်သ့ ဒီးပကဒုးနဲၣ်လိာ်သးတၢ်ဂီၤမူဒ်ညီနုၢ်အသိး comment တၢ်သံကွၢ်မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. အကဲယကိးယူၢ်ဆါ ယတဲဒၣ်အဝဲတပ့ၢ်ယၤဖးန့ၣ်က့ၤ ယကမၢထီၣ်လၢမဟါတသီလၢယကဘၣ်ဟဲတဲမ့ၢ်နီၤ, ပကတဲနဲၣ်လိာ်သးဒ်လဲၣ်ဒ်လဲၣ်နီၤ, ပကွၢ်ဝဲဒၣ်တၢ်ဂီၤမူဖဲတစဲးဖိ အဝဲအံၤ ဖါတံၢ် Biden နီၤ, ဖါတံၢ် Biden ဒီးပှၤအါဂၤသ့ၣ်ညါလီၤ, မ့ၢ်ဝဲဒၣ်ကီၢ်ခိၣ်အီၤလၢအမဲရကၤ, အဝဲဟဲစံၣ်နီၤ, ကနီၤကရဲးဟဲစံၣ်ဒီး တၢ်ကစီၣ်ပာ်ဖျါဝဲဒၣ်တနံၤညါမ့ၢ်နီၤ, အဝဲ Biden ကြေညာလီၤဝဲဒၣ်နီၤ, အဝဲဒၣ်အမဲရကၤကီၢ်ခိၣ် Joe Biden ကြေညာလီၤဝဲဒၣ်အသီတဝီ တၢ်မၤစၢၤကလီၤဝဲဒၣ်ဆူ Ukraine န့ၣ်လီၤ. ဒ်သိးပတဲန့ၣ် တၢ်မၤစၢၤလီၤမးလီၤလီၤနီၤ, Abrams အဝဲအမဲရကၤ ကါ tank လၢပကိးဝဲဒၣ်အမံၤ Abrams နီၤ ဟဲဖျါထီၣ်ဝဲဒၣ်ဖဲန့ၣ်ဒီးဃၣ်ဃၣ်တခါန့ၣ် အဆှၢဝဲလၢညါတဝီလံနီၤ, အဆှၢဝဲလၢညါတဝီ ဘၣ်ဆၣ်န့ၣ် ခဲကနံၣ်န့ၣ် ကဆှၢဒီးဝဲအသီတဝီဒီး ဒီးကတီၤထီၣ်ဝဲဒၣ်လၢကဟ့ၣ်လီၤဝဲဒၣ် Ukraine ဒီး က့နီၤ ပတဲတ့ၢ်မးလၢ က့နီၣ်ဂံၢ် အမဲရကၤ dollar အကကွဲၢ် 200 အသီတဝီလၢကလဲၤလီၤဝဲဒၣ်ဆူအမဲရကၤ sorry ကလဲၤလီၤဝဲဒၣ်ဆူ Ukraine အအိၣ်န့ၣ်လီၤ. ဒီးဘၣ်ဆၣ်သနာ်က့န့ၣ် အဝဲ ကါ tank ဟီဒုဒၣ် အဝဲတလိၣ်ထဲကါ tank ဘၣ်မ့ၢ်နီၤ, အဝဲအတဝံၤထဲကါ tank ဘၣ် ကလိၣ်ဝဲဒၣ်ဒီးမ့ၢ်အက့အခီ ကလိၣ်ဝဲဒၣ်ဒီးအကျိချံအမ့ၢ်ဧါ အဃိသတးန့ၣ်ဒီး အဝဲကဘၣ်လဲၤဆှၢလီၤခီဖျိဝဲဒၣ်ဆူကီၢ်ယူရိ ကဘၣ်လဲၤပာ်ဖှိၣ်ဝဲဒၣ်အကါ tank အမ့ၢ်အစုကဝဲၤလၢအဂုၤအဂၤသ့ၣ်တဖၣ်လၢတဘျုးမံၤမ့ၢ်လၢကဟ့ၣ်လီၤဝဲဒၣ် Ukraine န့ၣ် ကဘၣ်လဲၤပာ်ဖှိၣ်ဝဲဒၣ်ဖဲယူရိဝံၤမး ကဘၣ်ဆှၢလီၤကဒီးဝဲဒၣ်ဆူ Ukraine ကီၢ် ကဘၣ်လဲၤခီဖျိဝဲဒၣ် Poland အကီၢ်န့ၣ်လီၤ. ဒီးဒ်သိးလၢမုၢ်မဆါတနံၤညါ ပနၢ်ဟူဝဲဒၣ် အမဲရကၤစးထီၣ်သိၣ်လိဝဲဒၣ် Ukraine အသုးတနီၤနီၤလၢ ဘၣ်ဃးတၢ်နီၣ်ကဘီယူၤမ့ၢ်ဂ့ၤ ဘၣ်ဃးတၢ်နီၣ်ဝဲဒၣ်ကါ tank လၢအပီၣ်ထီၣ်သီလၢအမဲရကၤတၢ်မ့ၢ်ဂ့ၤဒီးစုကဝဲၤလၢအဂုၤအဂၤမ့ၢ်နီၤ. အဃိန့ၣ် တၢ်မၤစၢၤအကကွဲၢ်ခံကယၤလၢ US dollar တဘျီညါအံၤန့ၣ် ပၣ်ဃုာ်ဝဲဒၣ်ဒီး ကါ tank ပၣ်ဃုာ်ဒီးကျိဖးဒိၣ် ပၣ်ဃုာ်ဝဲဒၣ်တၢ်တဘျုးမံၤမ့ၢ်နီၤ ဒ်သိးပတဲအလိၣ်အလဲၤလၢတၢ်ဒုးပျီမဲာ်ညါန့ၣ် မၤဝဲဒၣ်န့ၣ်လီၤ. ဒီးတခီမ့ၢ်လၢတခီမ့ၢ်လၢ Ukraine ဒီး Russia တၢ်ဒုးစးထီၣ်ဝဲဒၣ် စးထီၣ်လၢ 2022 လါ February 24 သီနီၤ န့ၣ် စးထီၣ်ဝဲဒၣ်ဖဲန့ၣ် ဒီးတုၤလၢခဲခဲန့ၣ် ပှၤလၢအမၤစၢၤဒၣ် top ပှၤလၢအမၤစၢၤဒၣ်အါကတၢၢ်န့ၣ် မ့ၢ်ဝဲဒၣ်ကီၢ်အမဲရကၤနီၤ ဒီးမၤစၢၤဝဲဒၣ် Ukraine န့ၣ် ဖးယံာ်ဖးအါဒီးမၤစၢၤဝဲဒၣ် တုၤလၢခဲခဲအံၤအကတၢၢ်တဝီဒၣ်လဲာ်န့ၣ် က့န့ၣ် ပာ်ဖှိၣ်ဝဲဒၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ် အကကွဲၢ် US dollar နီၤ US dollar အကကွဲၢ်ဃုကလးဒီး ယဲၢ်ကထိဃၣ်ဃၣ်လံန့ၣ်လီၤ. ဃုကလးဒီးယဲၢ်ကထိလံန့ၣ်လီၤ. ပၣ်ဃုာ်ဝဲဒၣ်ကိးမံၤဒဲး စုကဝဲၤမ့ၢ်ဂ့ၤ ဒီးမၤစၢၤဝဲဒၣ်လၢဘၣ်ဃးလၢပှၤဟီၣ်ခိၣ်ဖိ အတၢ်တူၢ်ဘၣ်ခီၣ်ဘၣ်ဃုမုၢ်ဟါဖျိတၢ်လိၣ်တၢ်လဲၤမ့ၢ်ဂ့ၤန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်အကကွဲၢ်ဃုကလးယဲၢ်ကထိလံန့ၣ်လီၤ. အဝဲန့ၣ် စှၤတၢ်ဘၣ်ဒီပုၢ်ဝဲၢ်နီၤ စှၤတၢ်ဘၣ် ဝဲန့ၣ် ဒီးဒ်သိးပတဲန့ၣ်လီၤ ခဲမုၢ်ဟိကဒီးတၢ်ဃုထၢကဘၣ်လီၤ လၢအဝဲဒၣ် ခဲခဲအံၤဒုး Biden အီၤဒုးဟူးဂဲၤဝဲဒၣ်နီၤ ဟူးကျဲးစၢးဟူးဂဲၤဝဲဒၣ် လၢတၢ်နုာ်လီၤဃုထၢဒီးသးသီတဝီမ့ၢ်ဂ့ၤဒီး ခဲခဲအံၤဒုး အဝဲသူဝဲဒၣ်စ့အါမ့ၢ်နီၤ အဖှဲးန့ၣ် ပတဲတ့ၢ်မးလၢတၢ်အဝဲကဲကီၢ်ခိၣ်ဒီး တၢ်ဝံလၢအီၤခဲလၢာ်ဖဲန့ၣ်လီၤမ့ၢ်နီၤ ဒီးအဝဲသူဝဲဒၣ်စ့သ့ၣ်တဖၣ်န့ၣ် အါတလၢန့ၢ်ဒံးဝဲဒၣ် limit မ့ၢ်နီၤ အါတလၢန့ၢ်ဒံးဝဲဒၣ်တၢ်မၤစၢၤန့ၣ်လီၤ. ဒီးတခီမ့ၢ်လၢတခီမ့ၢ်တၢ်ဒုးဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ် အမဲရကၤမၤစၢၤတ့ၢ်ဝဲဒၣ်အသိၣ်မှံၤထံကီၢ်သ့ၣ်တဖၣ်လၢတၢ်ဒုးကဲထီၣ်ဝဲဒၣ်န့ၣ် အိၣ်ဝဲဒၣ်တဘျုးဘျီလီၤ. မၤစၢၤဝဲဒၣ်အံၣ်စရ့လးမ့ၢ်ဂ့ၤဒီး မၤစၢၤဝဲဒၣ်ကီၢ်လၢအဂုၤအဂၤမ့ၢ်ဂ့ၤန့ၣ် အတၢ်တပှဲၤသိးဒီးတလီၤလီၤဝဲဒၣ်မၤစၢၤဝဲဒၣ် Ukraine တဘျီညါအံၤ နီတဘ့ၣ်ဘၣ်နီၤ. အဘူးကတၢၢ်အံၣ်စရ့လးန့ၣ် အဝဲမၤစၢၤဘၣ်ဝဲနာ်က့န့ၣ် စ့န့ၣ်တဘၣ်ဃးဝဲဒၣ်မၤစၢၤဝဲဒၣ် Ukraine ခဲအံၤနီတစဲးဝဲန့ၣ်လီၤ. အဃိသတးန့ၣ်ဒီး အမဲရကၤန့ၣ် မၤစၢၤတ့ၢ်လၢ Ukraine န့ၣ် ဖးအါလံဒီးမၤစၢၤဝဲဒၣ်ဒီးကမၤစၢၤဝဲဒံးအဖီခိၣ်န့ၣ်နီၤ အဲၣ်ဒိးဝဲဒၣ်လၢ Ukraine ကဘၣ်နၢၤတၢ်ဒုးန့ၣ်လီၤ. ဒီးအါန့ၢ်န့ၣ်န့ၣ် ခဲခဲအံၤန့ၣ် ဒ်သိးယတဲန့ၣ်နီၤ သိၣ်လိဝဲဒၣ် Ukraine သုးတနီၤ ဘၣ်ဃးဒီးတၢ်နီၣ်ဝဲဒၣ်ကဘီယူၤ F-16 ဒီးတယံာ်ဘၣ်န့ၣ်ဒီး ကဟ့ၣ်လီၤဝဲလီၤ. ဒ်သိးပတဲတၢ်ကစီၣ်ပာ်ဖျါဝဲဒၣ်ဒီး အဝဲ နီၣ်လိဝဲဒၣ်လံ နီၣ်လိမ့ၢ်ဝံၤဘျီန့ၣ် အကဟ့ၣ်လီၤဝဲဒၣ်တၢ်လီၤနီၤ. ကဟ့ၣ်လီၤဝဲဒီးကဟ့ၣ်လီၤလီၤ. အဝဲဒၣ်တၢ်မ့ၢ်ဘၣ်တဲပျံၤတဲဖုးအီၤလၢ Russia မ့ၢ်ဂ့ၤ ဘၣ်မနုၤဃိလဲၣ် Russia တဲဝဲဒၣ်လၢနမ့ၢ်ဟ့ၣ်လီၤဝဲဒၣ် Ukraine ကဘီယူၤ F-16 န့ၣ် လီၤဝဲဒၣ်သးနလဲၤဂဲၤလိာ်ကွဲမ့ၣ်အူလီၤမ့ၢ်နီၤ. ခီပညီလၢအဝဲနလဲၤဂဲၤဒီးမ့ၣ်အူလီၤ မ့ၣ်အူကကဲဘၣ်နၤလီၤမ့ၢ်နီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်ဒီး ဝဲတကနၣ်ဘၣ်မ့ၢ်နီၤ ကမၤတကမၤလီၤ. ဒီးပကကွၢ် Biden န့ၣ် အဝဲမ့ၢ်တဲတကပၤ ခဲခဲဒီးခီဖျိသးလၢတၢ်ဃုထၢအသီတဝီ ခဲမုၢ်ဟိကတၢ်ဃုထၢထီၣ်ကီၢ်ခိၣ်လၢအသီကဟဲကဒီးအဃိသတးန့ၣ် ဒီးဘၣ်ဃးလၢတၢ်ဟူးတၢ်ဂဲၤသူဝဲဒၣ်စ့အါတလၢ အါန့ၢ်ဒံး limit လၢတၢ်မၤစၢၤဝဲဒၣ် Ukraine အဖီခိၣ်န့ၣ် မ့ၢ်မဲာ်ညါတဝီမ့ၢ်ပှၤကဃုထၢ ပှၤတဃုထၢန့ၣ် ပကဘၣ်အိၣ်ခိးကွၢ်ဒံးမ့ၢ် ဘၣ်ဒီးဘၣ်မနုၤဃိလဲၣ် ထံဖိကီၢ်ဖိ ဒီး party အပှၤလၢအဂၤစ့ၢ်ကီး Republican မ့ၢ်ဂ့ၤနီၤ အဝဲ ကအုကစွါတၢ်မး ဘၣ်ဃးဒီး Biden သူစ့ဟဲအါတလၢမ့ၢ်နီၤ. ဒီးအဃိသတးန့ၣ်ဒီး အဝဲ တၢ်ဟူးတၢ်ဂဲၤတခါ မ့ၢ်ကွၢ်လၢထံရူၢ်ကီၢ်သဲးတခီပၤဒီး သူကျိၣ်သူစ့ခါအံၤဒီး အတၢ်အါ limit လံ အဃိသတးန့ၣ်ဒီး ပကကွၢ်လၢဆူမဲာ်ညါတဝီ အတၢ်ဖံးတၢ်မၤတခါ မ့ၢ်ဘၣ်ကီးထံဖိကီၢ်ဖိအသး မ့ၢ်တဘၣ်ဘၣ် ဒီးလၢအဂုၤအဂၤ တၢ်ဟူးတၢ်ဂဲၤလၢအဂုၤအဂၤစ့ၢ်ကီးနီၤ မ့ၢ်ဘၣ်ထံဖိကီၢ်ဖိအသးဒီး ကန့ၢ်ဘၣ်ဝဲဒံးလီၤနီၤ. မ့ၢ်တဘၣ်လၢၤဘၣ်ဟီဒုဒီး အဝဲတန့ၢ်ဘၣ်ဝဲလၢၤဘၣ်မ့ၢ်နီၤ. အန့ၣ်တခါဘၣ်ဃးဒီးတၢ်မၤစၢၤလၢ Ukraine တၢ်မၤစၢၤလၢ Ukraine လၢအဝဲဒၣ်အမဲရကၤကဆှၢလီၤသီတဝီနီၤ. အါန့ၢ်အန့ၣ်န့ၣ် တကးဒံးဘၣ်န့ၣ်နီၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်နီၤ Ukraine အဝဲအံၤ တၢ်အိၣ်ဖှိၣ်လၢအဝဲသ့ၣ်အိၣ်ဖှိၣ်ဝဲဒၣ်မၤသကိးတၢ်လၢသူၣ်မှံၤဘျီၣ်ဘၣ်ဃးလၢ Europe တကီၢ်တနီၤနီၤဒီးဘၣ်ဃးလၢကီၢ် Germany နီၤ. လီၤဆီဒၣ်ကီၢ် Germany တဘ့ၣ်စ့ၢ်ကီး အဝဲဒၣ် Ukraine တဲဖျါဝဲဒၣ်လၢ ဘၣ်မနုၤဃိလဲၣ် Zelenskyy န့ၣ် ခဲခဲအတဲဝဲဒၣ်လၢတၢ်အိၣ်ဝဲဒၣ်ဒီးတၢ်စုတၢ်ဝဲၤလၢအဂ့ၤအါမး, တၢ်စုတၢ်ဝဲၤလၢအဂ့ၤအါမး ကျိန့ၣ် ကျိဖးဒိၣ် missile န့ၣ် ခးတၢ်န့ၢ်တုၤလၢကံလိ500ညါနီၤ. ပနၢ်ဟူဘၣ်လၢအပူၤကွံာ်န့ၣ် အမဲရကၤန့ၣ် ဟ့ၣ်လီၤတုၤလၢကံလိ100, ခးတၢ်န့ၢ်ကံလိ100, ဘီဒုး France ဟ့ၣ်လီၤခးတၢ်န့ၢ်တုၤလၢကံလိ300, အဝဲန့ၣ်ပကိးဝဲဒၣ်လၢ Storm Shadow နီၤ. ခဲခဲအံၤန့ၣ် အဝဲတဲဝဲဒၣ်လၢကီၢ် Germany Ukraine ကဒိးန့ၢ်ဘၣ်ဝဲဒၣ် missile အသီတခါ, ကိးဝဲဒၣ်အမံၤလၢ Taurus နီၤနီၤ. Taurus န့ၣ် ခးတၢ်န့ၢ်ဝဲဒၣ်တုၤလၢ အကံလိ500 ဒီး Taurus န့ၣ် မၤသးဒ်လဲၣ်န့ၣ် ပကဒုးနဲၣ်လိာ်သးတၢ်ကမူတစဲး ဘၣ်မနုၤဃိလဲၣ် အဝဲကမ့ၢ်ဝဲဒၣ်စုကဝဲၤလၢအသီတခါ, နီၤ ပတတဲလၢအဂ့ၢ်လၢပူၤကွံာ်နီတဘျီဒံးဘၣ် ကမ့ၢ်ဝဲဒၣ်စုကဝဲၤလၢအသီတခါလၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ်တနံၤညါအံၤ, လၢကီၢ် Germany ကဟ့ၣ်လီၤဝဲဒၣ် အဝဲအံၤ ကဟ့ၣ်လီၤဝဲဒၣ် Ukraine န့ၣ်လီၤ. Ukraine အဃိန့ၣ် တဲဝဲဒၣ်သးအိၣ်ဝဲဒၣ်ဒီးတၢ်စုတၢ်ကဝဲၤလၢအသီလၢပတီၢ်ထီအါမးအဖီခိၣ်န့ၣ်နီၤ ပကဒုးနဲၣ်လိာ်သး Taurus န့ၣ် မၤသးဒ်လဲၣ်, အဝဲအံၤနီၤ Taurus န့ၣ် အကဲတၢ်တခါအံၤမ့ၢ်နီၤ အဝဲ အဝဲခးတၢ်န့ၢ်တုၤလၢအကဲကီၢ် Germany ဒၣ် အဝဲခးတၢ်န့ၢ်တုၤလၢ အကံလိ500မ့ၢ်နီၤ. အဃိန့ၣ် မ့ၢ်တဲဝဲလၢအကံလိယဲၢ်ကယၤန့ၣ် အဝဲ ခီပညီတၢ်တခါန့ၣ် အဝဲခးထီၣ်ဝဲဒၣ်လၢကျိဖးဒိၣ်အလိၤန့ၣ် ကျိချံမ့ၢ်နီၤ ပမ့ၢ်တဲလၢ missile န့ၣ် အကဲကျိဖးဒိၣ် ဘၣ်ဆၣ်န့ၣ် တၢ်လၢကျိဖးဒိၣ်နာ်က့န့ၣ် နခးထီၣ်န့ၣ် နကလိၣ်ဘၣ်ခီၣ်ဒ့လီၤမ့ၢ်နီၤ အိၣ်ဒီး အကစၢ်ယူၤန့ၣ် ယူၤဝဲတသ့ဘၣ် ပဘၣ်ခးထွဲခံလၢတၢ်တမံၤမံၤမ့ၢ်နီၤ ဒ်သိးနကခးဝဲဒၣ်လၢကဘီယူၤလိၤသ့ၣ်သ့ နကခးဝဲဒၣ်လၢအဝဲဟီၣ်ခိၣ်လိၤ နခးကၠိထီၣ်သ့ၣ်သ့ခဲလၢာ်လီၤမ့ၢ်နီၤ အဝဲပတဲဝဲဒၣ် Taurus န့ၣ် အမၤသးကဲအံၤမ့ၢ်နီၤ အဘူးကလီၤအသးဒီး Storm Shadow လီၤ နာ်က့အလီၤဆီတစဲးဖိနီၤ အဝဲကီၢ်အကဲဝဲဒၣ် Germany အတၢ်မ့ၢ်နီၤတခါအံၤနီၤ အဝဲန့ၣ်တခါ ဒီးမ့မ့ၢ်လၢအဝဲပတဲတ့ၢ်မးဒ်သိးမဟါကအုလၢ France ဆှၢန့ၢ်ဝဲဒၣ် Ukraine တခါန့ၣ်ဒီးကိးဝဲဒၣ်အမံၤလၢ Storm Shadow န့ၣ် ကံလိ300နီၤ အပိစၢ်ဘူးလီၤကလီၤသး Taurus ကလီၤ နာ်က့လီၤဆီတစဲးဖိနီၤ အဝဲန့ၣ်တခါအဃိန့ၣ် အဝဲ Zelenskyy တဲဝဲဒၣ်ပ ready လၢပ counter offensive ပကထီၣ်က့ၤပတၢ်လီၢ်တၢ်ကျဲ ဒီးခဲခဲအံၤန့ၣ် မ့ၢ်က့ၤကွၢ်က့ၤတၢ်ဒုးန့ၣ်မ့ၢ် ဒီးဝဲတၢ်ဒုးန့ၣ် ခးလိာ်သးကိးမုၢ်နံၤလီၤနီၤ ပတတဲလၢအဂ့ၢ်လၢၤဘၣ် တၢ်ခးတခါန့ၣ်ဒၣ်ခးကိးမုၢ်နံၤလီၤ ဒီးတဘျီဘျီလၢအဝဲဒၣ် Ukraine ခဲခဲအံၤန့ၣ် အဝဲ Russia က့ၤမၤကၣ်က့ၤအီၤခီဖျိသးလၢ အဝဲမၤဒၣ် counter offensive န့ၣ် ဖျါသးလၢ အတၢ်မၤနၢၤအိၣ်မး အဃိသတးန့ၣ် Russia န့ၣ် မၤကၣ်ဝဲဒၣ် Ukraine န့ၣ် ခးကျိဖးဒိၣ်တဘျီဘျီ တမ့ၢ်ခံဖျၢၣ်သၢဖျၢၣ်လၢၤဘၣ်နီၤ ဖျၢၣ်20 30 ဘၣ် drone န့ၣ် အဘ့ၣ်လၢအကယၤဆှၢဃီၤဝဲညါနီၤ တနံၤဒီးတနံၤန့ၣ်ဒီး ဒ်သိးပတဲန့ၣ် Ukraine ဒုးခးလီၤတဲာ်ဝဲတနီၤ တနီၤဒီးခးလီၤတဲာ်ဝဲတန့ၢ်က့ဘၣ် အကန့ၣ်မ့ၢ်နီၤ တၢ်ဟဲယူၤဃီၤလၢ ကံလိဝဲဒၣ် တၢ်ဟဲယူၤဃီၤအဘ့ၣ်လၢ အကယၤကယၤလီၤဒီး နခးလီၤတဲာ်ကိးဖျၢၣ်ဒဲးန့ၣ်က့ တချုးလၢအခံက့ဘၣ်မ့ၢ်နီၤ ကိးမုၢ်နံၤလီၤနီၤ အဃိန့ၣ် ပှၤသံပှၤဘၣ်ဒိကိးမုၢ်နံၤလီၤ ဒီးဖဲလၢမဟါတနံၤယတန့ၢ်တဲတၢ်ကစီၣ်ဘၣ်န့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ Russia ခးဝဲဒၣ်ကျိဖးဒိၣ်အိၣ်တခါ လဲၤတီလၢလီၤတဲာ်ဝဲဒၣ်သဝီတဖျၢၣ်ဒီး သဝီတဖျၢၣ်န့ၣ် အဝဲတၢ်သူၣ်ထီၣ်တဖျၢၣ်လၢအဝဲခးဝဲန့ၣ် အကဲဝဲဒၣ် ဆၣ်ဖိကီၢ်ဖိတၢ်ဆါဟံၣ်မ့ၢ်နီၤ အကဲဆၣ်ဖိကီၢ်ဖိတၢ်ဆါဟံၣ် တမ့ၢ်လၢပှၤကညီတၢ်ဆါဟံၣ်ဘၣ် အဃိသတးန့ၣ် Zelenskyy နီၤ အဝဲဒၣ် Ukraine တခီပၤတဲဝဲဒၣ် နကွၢ်ကွၢ်စၢကွၢ်လၢ Russia ခးအီၤဒၣ်န့ၣ်မ့ၢ် အဝဲန့ၣ်န့ၣ် လဲၤခးမၤမနုၤလဲၣ်မ့ၢ်ယါ လၢဆၣ်ဖိကီၢ်ဖိအတၢ်ဆါဟံၣ်န့ၣ် ဆၣ်ဖိကီၢ်ဖိတၢ်ကမၣ်အိၣ်နီတမံၤဘၣ် အဝဲန့ၣ် တဘၣ်ဃူဘၣ်ဃးဒီးထံရူၢ်ကီၢ်သဲး အတဘၣ်ဃးဒီးသုးတၢ်ဖံးတၢ်မၤတၢ်ဟူးတၢ်ဂဲၤနီတစဲးဘၣ် အဃိန့ၣ် လဲၤခးမၤမနုၤလဲၣ်မ့ၢ်ယါ လၢဆၣ်ဖိကီၢ်ဖိတၢ်ဆါဟံၣ်န့ၣ်လီၤ. အဝဲန့ၣ်န့ၣ် အဃိန့ၣ်န့ၣ် Ukraine ကိးဝဲဒၣ် Russia လၢ criminal အဝဲ Ukraine ကိးဝဲဒၣ် Russia လၢ criminal အဝဲဒၣ် Russia ကိးခိၣ်ခံဝဲဒၣ် Ukraine လၢ criminal အဃိလၢ Ukraine တခီပၤန့ၣ် အပူၤကွံာ်ခံသီန့ၣ် တၢ်ကစီၣ်ပာ်ဖျါဝဲဒၣ်လၢခးဟးဂီၤဝဲဒၣ် Russia အတိၤခံဘိနီၤ တိၤန့ၣ်အိၣ်အါမးဒဝဲ တိၤလၢအဒိၣ်အထီဒုဒ်သိးပတဲန့ၣ် အဝဲဒၣ် Kursk တဘိလၢအလဲၤဝဲဒၣ် Crimea ဘၣ်နာ်က့တိၤဖိကဲနီၤ တမ့ၢ်အဖိကဲဘၣ် ဖးဒိၣ်ညါက့နာ်က့တိၤလၢ အလဲၤဝဲဒၣ်ဆူအဝဲဒၣ် Ukraine ကီၢ်မိၢ်ပှၢ်ဒီး Crimea န့ၣ် အိၣ်စ့ၢ်ကီး ဒီးဘၣ်မနုၤဃိလၢ Crimea တၢ်ပၢဝဲဒၣ်လၢ Russia အဃိန့ၣ် ပတဲတ့ၢ်ဘၣ်လၢ လၢ Russia ကီၢ်မိၢ်ပှၢ်လီၤ ဟဲဃီၤဝဲဒၣ်ဆူ Ukraine ကီၢ်မိၢ်ပှၢ် ဆဲးတဲာ် ဆဲးဃီၤအသးတိၤနာ်က့န့ၣ် အဝဲဒၣ် Ukraine ခးဟးဂီၤလီၤပှီၤထူၣ်ဖျိအိၣ်ဝဲဒၣ်တဘျုးခံဘိညါစ့ၢ်ကီးနီၤ အဝဲန့ၣ် တၢ်ကစီၣ်ပာ်ဖျါဝဲဒၣ် အဃိသတးန့ၣ်ဒီး Ukraine ဟူးဂဲၤဝဲဒၣ်မ့ၢ်နီၤ န့ၣ် ပတဲန့ၣ် ဒုးဒုးကိးမုၢ်နံၤလီၤ အဝဲတကတၢၢ်တကတးဘၣ်နီၤ ဒုးဆူၣ်မး မ့ၢ်တၢ်ဒုးခါ ပတတဲလၢအဂ့ၢ်လၢၤဘၣ် ခးလိာ်သးကိးမုၢ်နံၤလီၤမ့ၢ်နီၤ အန့ၣ်တခါ အဃိသတးန့ၣ်ဒီး အဝဲ ခဲခဲအံၤလၢအဝဲ Ukraine တဲဝဲဒၣ်လၢ Germany ကဟ့ၣ်လီၤအီၤဝဲဒၣ် ပကိးမက Taurus ကျိဖးဒိၣ် missile ကံလိ500န့ၣ်မ့ၢ်နီၤ အဝဲအိၣ်ဝဲဒၣ်လၢ Ukraine ကီၢ်မိၢ်ပှၢ်ပူၤ ဒီးအမ့ၢ်ခးဃီၤဝဲဒၣ်ဆူ Russia ကီၢ်မိၢ်ပှၢ်နာ်က့တုၤ တုၤဒၣ်ဟီ တၢ်ဘၣ်မနုၤဃိလဲၣ် တၢ်အသူဝဲဒၣ် France အသူဝဲဒၣ် France အ missile လၢကံလိ300မးဒီးခးဃီၤဒၣ်လၢ Crimea တဘျုးဘျီလံဒီးနီၤ အဃိန့ၣ်ဒီး မ့ၢ်မၤဝဲဒၣ်ကံလိ500န့ၣ်ဒီးခးဝဲဒၣ် Crimea တ တုၤကနၤလီၤ ဘၣ်မနုၤအဃိလဲၣ်ဒၣ် အဝဲ Ukraine ကဟံးက့ၤအ Crimea လီၤမ့ၢ်နီၤ အကဟံးက့ၤဝဲဒီး ကဟံးက့ၤဝဲသပှၢ်တၢၢ်လီၤအဃိန့ၣ် ကမၤဝဲတၢ်သ့အိၣ်ဒီးခဲလၢာ်န့ၣ်လီၤ. အဃိဒီးပကကွၢ်ကဒီးနီၤ ဆူမဲာ်ညါ အဝဲဒၣ်ကစီၣ်ပာ်ဖျါဝဲဒၣ်နီၤ တၢ်လၢအဂုၤအဂၤ ကဲးမုၢ်ကဲးပြဲးသ့ၣ်အိၣ်မ့ၢ်နီၤ တၢ်စုတၢ်ဝဲၤလၢတၢ်လိၣ်လၢတၢ်ဒုးအဂီၢ်န့ၣ် ပမၤစၢၤထီဘိန့ၣ်လီၤ. တခါ ဝဲန့ၣ် အဝဲ ဘၣ်ဃးဒီးအဝဲတၢ်ဂ့ၢ်ကဲအံၤဖီခိၣ်န့ၣ်နီၤ အဝဲတၢ်ဒုးဒီး Russia Ukraine န့ၣ်နီၤ အိၣ်ဝဲဒၣ် 531သီဃၣ်ဃၣ်လံ ဒီးအဝဲတၢ်ဂ့ၢ်တၢ်ဒုးတဝံၤဒံးဘၣ်နီၤ တၢ်ဂ့ၢ်တၢ်ဒုးတဝံၤဒံးဘၣ်ဒီး အဆှၢဝဲဒၣ်ဒီး Poland ကီၢ်ဆၢသ့ၣ်တဖၣ်န့ၣ်ဒီး Poland န့ၣ် အဝဲခဲကဲအံၤန့ၣ် ဒ်သိးလၢပပူၤအံၤတဲတဘျုးဘျီလံနီၤ ဆှၢထီၣ်ဝဲဒၣ်ပလံးဆူကီၢ်ဆၢတကးဘၣ်န့ၣ် ဆှၢဝဲဒၣ်ဒီး အဝဲဒၣ်သုးသ့ၣ်တဖၣ်ဒီး ဆှၢဃီၤဝဲဒၣ်ဒီးအကါထဲ ကယဲၢ်မ့ၢ်တၢ်လၢအလိၣ်လၢအကဒုးတၢ်ဒီး အဝဲဒၣ် precursor အဖှဲးတရၢန့ၣ်မ့ၢ်နီၤ သုးဝဲန့ၣ်ဒီးဆှၢဃီၤအါထီၣ်အါထီၣ် တနံၤညါတၢ်ကစီၣ်ပာ်ဖျါဒီး ဆှၢအါထီၣ်ဒီးဝဲဒၣ်အသုးအဂၤတကထိလၢကီၢ်ဆၢန့ၣ်လီၤ. ဒီးဘၣ်မနုၤဃိလဲၣ် သုးဝဲန့ၣ်န့ၣ် ပှၤတဲအီၤလၢအဝဲသ့ၣ်န့ၣ်လီၤပျံၤလီၤဖုး အအိၣ်နာ်က့ အတအါဘၣ်နာ်က့န့ၣ် အလီၤပျံၤပှၤဒိၣ်န့ၣ်မ့ၢ် ဘၣ်မနုၤဃိလဲၣ် အဝဲမ့ၢ်ဝဲနုာ်ဝဲဒၣ်ဆူကီၢ်မိၢ်ပှၢ်တဘ့ၣ်ဘ့ၣ်လီၤန့ၣ် အ control ဝဲဒၣ်လီၤမ့ၢ်နီၤ ဒ်သိးလၢပတဲအပူၤကွံာ် Africa န့ၣ် အဝဲဒၣ်ဝ့ၢ် ကီၢ်မါလံနီၤ ခဲကဲ ကဲထီၣ်သးလၢ Niger နာ်က့န့ၣ် အပိၢ်စၢ်ကဲလီၤနီၤ အဝဲသ့ၣ်န့ၣ် စးဒးပၠး သ့ဝဲဒၣ် ပဒိၣ်ပပှၢ်ကီၢ်ခိၣ်လၢထီၣ်ဝဲဒၣ်လၢ ပကလဲၤ democracy တၢ်ဃုထၢကျဲ တစဲးဘၣ်ဒီး စးဒးပၠးလၢယူၤထီၣ်ဝဲဒၣ်လၢ Russia နီၣ်တယၢ် အဃိသတးန့ၣ်ဒီး အဝဲအလီၤပျံၤမ့ၢ်နီၤ အဃိန့ၣ် Poland န့ၣ်နီၤ မုၢ်ကျဲးစၢးမၤဂ့ၤထီၣ်ဝဲဒၣ် အကီၢ်ဆၢဖဲတၢ်သ့အိၣ်ဒီးခဲလၢာ်ဒီးအါန့ၢ်န့ၣ်န့ၣ် ဘၣ်မနုၤလဲၣ် Poland အဝဲဒၣ်အကီၢ်ဆၢကဲဘူးလိာ်အသး လဲၤဝဲဒၣ်ဆူ Kaliningrad လၢအမ့ၢ်ဝဲဒၣ် Russia အကီၢ်ဖိတက့ၢ်ယါ တဘိဃီဝဲမဟါကယတဲဝဲဒၣ်ကလဲၤဝဲဒၣ်ကျဲအိၣ်တဘိယါ ဖဲန့ၣ် အကဲဝဲဒၣ်ဘၣ်ဝဲဒၣ်လၢ Poland ဒီးအဝဲဒၣ် Lithuania ကီၢ်ဆၢမ့ၢ် ဖဲန့ၣ်တတီၤန့ၣ် အကဲဝဲဒၣ် ခဲခဲန့ၣ် Poland ဒီး Lithuania န့ၣ် တဲသကိးဒၣ်လၢ မ့ၢ်အဝဲသ့ၣ်န့ၣ် ကဘၣ်ကးတံာ်ဝဲဒၣ်အကီၢ်ဆၢဧါ ဘၣ်မနုၤဃိလဲၣ် ဘၣ်ယိၣ်ဝဲဒၣ်လၢ precursor သုးတရူၢ်န့ၣ် ဒ်သိးပတဲန့ၣ် ကပျိလဲသးလၢတၢ်မံၤမံၤ ကဝဲနုာ်မၤဝဲဒၣ် တၢ်ပူထီၣ်လီတၢ်ကမၤတၢ်အၢတၢ်သီကမၤပိၢ်ထီၣ်တၢ်မနုၤတၢ်မ့ၢ်ယါ အဃိသတးန့ၣ် အဝဲသ့ၣ်တဲဝဲဒၣ်လၢမ့ၢ်ကဘၣ်ပံာ်လၢကီၢ်ဆၢ မ့ၢ်တဘၣ်ပံာ်ဒံးဘၣ်နီၤ ဖဲလၢတၢ်အိၣ်ဖှိၣ် ဖဲဘၣ်မနုၤလဲၣ် Poland အိၣ်ဒီးတၢ်ကိၢ်တၢ်ဂီၤအဖၢမုၢ်ခဲခဲဆၢကတီၢ်န့ၣ်နီၤ အဝဲ တဲသကိးဒၣ်လၢတၢ်ဂ့ၢ်ကိးမံၤဒဲးလၢကဒီသဒၢဝဲဒၣ် ထံအကီၢ်ဘၣ်ဆၣ်သနာ်က့န့ၣ် သးပ့ၤနီၣ်ရ့ Poland န့ၣ် မ့ၢ်ဝဲဒၣ် NATO ထံကီၢ်လီၤ. ဒီးဖဲဖဲန့ၣ် တၢ်တဲသကိးတနံၤဒီးတနံၤနီၤ အဝဲဒၣ်ဖဲမဟါကအုတနံၤ တၢ်ကစီၣ်ပာ်ဖျါဝဲဒၣ် လၢတၢ်ခိတၢ်နၢ်လၢဘျီၣ်ဒိၣ်တဂၤနီၤ အဝဲတဲဝဲဒၣ် တလီၤဆီလၢၤဘၣ်မ့ၢ်နီၤ ခီဖျိသးလၢတၢ်အိၣ်သးခဲခဲန့ၣ် ပသ့ၣ်ညါဝဲဒၣ်လၢ Poland အိၣ်လၢတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဖီခိၣ်န့ၣ် အဝဲတဲလီၤဝဲဒၣ်လၢ ခီပညီဟ့ၣ်ဃီၤဝဲဒၣ် message ဆူအဝဲဒၣ် Belarus ဒီးအဝဲ precursor သုး Russia တဒူၣ်န့ၣ်မ့ၢ်နီၤ တဲဝဲဒၣ်လၢ အဝဲဒၣ်နမ့ၢ် ခီပညီဒ်သိးလၢကိးဃီၤဝဲဒၣ် ဒ်သိးလၢအဝၢ်ဃီၤစုကိးဃီၤဝဲဒၣ် precursor ဒူၣ်န့ၣ်မ့ၢ်နီၤ တဲဝဲဒၣ်နမ့ၢ်ဘၣ်သးဟဲန့ၣ်ဟဲဟီမ့ၢ် တဲဝဲဒၣ်လၢ နမ့ၢ်မိၣ်သးဟဲန့ၣ်ဟဲဟီ နဟဲန့ၣ်ကထံၣ်ဘၣ်လီၤမ့ၢ်နီၤ အဝဲအဲၣ်ဒိးတဲဝဲဒၣ်လၢဝၢ်ဃီၤစု နမ့ၢ်ဘၣ်သးဟဲန့ၣ်ဟဲဟီနီၤ နဟဲန့ၣ်နကထံၣ်ဘၣ်လီၤခဲခဲန့ၣ် ပ ready မ့ၢ်နီၤ ခီပညီအဲၣ်ဒိးတဲဝဲဒၣ် Poland ဒီးမ့ၢ်ဝဲဒၣ်ထံကီၢ်တဘ့ၣ်လၢဆီလီၤဃာ်ဝဲဒၣ် အကီၢ်ဆၢန့ၣ်လၢပှဲၤလံနီၤ တၢ်ဘံၣ်တၢ်ဘၢကျိဖးဒိၣ်အမ့ၢ်ထဲအနုနခီလီၤဃာ်ဝဲဒၣ် အခိၣ်ကကနၤလံဒီးအါန့ၢ်န့ၣ်တကးဒံးဘၣ်နီၤ သးပ့ၤနီၣ်တဂ့ၤနီၤ အဝဲဒၣ် Poland န့ၣ်ကဲဝဲဒၣ် NATO အဃိန့ၣ် နဟဲဒီးအဝဲကဟူးထီၣ်ဒီဒူၣ်လီၤမ့ၢ်နီၤ ကဟူးထီၣ်ဝဲဒၣ် NATO ကီၢ်ကိးဘ့ၣ်ဒဲးလီၤ အဃိန့ၣ် နဘၣ်သးဟဲတဘၢဘၢန့ၣ်ဒီး နတဲပျံၤတဲဖုးဒၣ်နဟဲဃီနီၤ တလီၤဆီလၢၤဘၣ် ကွဲနုာ်ညီဝဲလၢဟဲအီၤ နဟဲနကထံၣ်ဘၣ်လီၤနီၤ တဲဝဲဒၣ်အဃိန့ၣ် အဝဲဒၣ် ခီပညီခဲခဲန့ၣ် အဲၣ်ဒိးတဲဝဲဒၣ်လၢ NATO န့ၣ် အ ready လံမ့ၢ်နီၤ NATO န့ၣ် အ ready လံလၢအဝဲဒၣ် အဒုၣ်အဒါကဟဲ attack ကီးလၢ မ့ၢ် Poland လၢ Lithuania မ့ၢ်ဖဲလဲၣ်ဖဲလဲၣ်ပာ်တကပၤဂ့ၤတပၤဂ့ၤ ဘၣ်မနုၤဃိလၢ Euro မုၢ်ထီၣ်ခဲခဲန့ၣ် တၢ်ကိၢ်တၢ်ဂီၤဘၣ် ဘၣ်မနုၤလၢအဝဲအိၣ်ဘူးဝဲဒၣ်ဒီး Russia ဒီး Belarus မ့ၢ်နီၤ အဃိဒၣ်န့ၣ် ကဟဲနုာ်ကျဲဖဲလဲၣ်ဘိဖဲလဲၣ်ဘိလဲၣ်ဂ့ၤန့ၣ် ခီပညီအဲၣ်ဒိး ခဲခဲန့ၣ်ဖျါသးလၢ NATO န့ၣ် အဝဲ ready ဝဲဒၣ်လၢ ကမၤတၢ်ဒုးဒီး Russia လံမ့ၢ်နီၤ ဘၣ်မနုၤဃိလၢတၢ် Russia တဲပျံၤတဲဖုးဒီးယုၢ်ဘျီခဲခဲန့ၣ် အဝဲကတီၤသးလၢကီၢ်ဆၢဖဲလဲၣ်ဖဲလဲၣ် ဒီးတဲဝဲဒၣ် ခီန့ၣ် Poland မ့ၢ်တဲဝဲကဲဘျီန့ၣ် အလီၢ်ခံန့ၣ် ဘၣ်သ့ၣ်ညါလၢ အခိၣ်အနၢ်လၢ NATO တရၢနာ်က့န့ၣ် အဝဲ ready က့လီၤမ့ၢ်နီၤ မ့ၢ်တ ready ဝဲဒၣ်တဲတဘူၣ်စ့ၢ်ကီးဘၣ် ဒီးမ့ၢ်တဲက့န့ၣ်ဟီဒီး မ့ၢ်အဝဲဒၣ် precursor ဒူၣ်န့ၣ် ကကၠီတၢ်ယၤ ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ န့ၣ်တခါလၢပနၢ်ဟူဝဲဒၣ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးအဝဲ အဂၤတခါပိာ်ထွဲထီၣ်ခံလၢခဲခဲန့ၣ် ခီဖျိသးလၢ ဘၣ်မနုၤအဃိလဲၣ် အဝဲ Russia Ukraine အတၢ်ဒုးန့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီးပှၤတကလုာ်ပှၤတဒူၣ်ပှၤတၢ်အဲၣ်လီၤစၢၤလီၤသွဲၣ်လၢ Soviet မ့ၢ်နီၤ လၢအပူၤကွံာ် Soviet အဃိသတးန့ၣ် လီၤဖးတက့ၢ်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  တုၤလၢခဲခဲအံၤန့ၣ် Russia န့ၣ် တအဲၣ်ဒိးဝဲဒၣ်လၢအဘီမုၢ်လီၤပှီၢ်ဘၣ် တအဲၣ်ဒိးဝဲဒၣ်လၢအဘီမုၢ်ဟါမၢ်ဘၣ်ဒီး အကီၢ်သ့ၣ်တဖၣ်န့ၣ် သဲးဖးဝဲဒၣ်တက့ၢ်က့ၢ်ဒီးက့ၤလဲၤဝဲဒၣ်ဆူ democracy အကျဲ အါလီၤအိၣ်တ့ၢ်ဝဲဒၣ်အကတၢၢ်န့ၣ်တဘ့ၣ် Ukraine န့ၣ် ဒ်သိးပတဲန့ၣ်မ့ၢ်နီၤ ဖးဒိၣ် ကီၢ်ဖးဒိၣ်န့ၣ် ဒီးမ့ၢ်ဝဲဒၣ်အိၣ်ဝဲဒၣ်ဖဲကဲဘူးတံၢ်ဒီး Russia ကီၢ်ဆၢအဃိန့ၣ် တဘၣ်သးအဃိန့ၣ် အဝဲလဲၤမၤတၢ်ဒုးဒီး အဝဲလဲၤမၤတၢ်ဒုးဝဲဒၣ်ဒီး Ukraine တဲဝဲဒၣ်လၢသးကဒီသဒၢသးထံဖိကီၢ်ဖိ သးဒီသးသူသးထံမ့ၢ်ဧါ အဝဲတဲဝဲဒၣ်ဂ့ၢ်လၢအပူၤကွံာ်တဆီတဆီဒီးခဲခဲအံၤန့ၣ် အဝဲဒၣ် Russia န့ၣ် တဲဝဲဒၣ်လၢ ဒုးအိၣ်ထီၣ်ဝဲဒၣ်ကွဲးဝဲဒၣ်လံာ်တဘ့ၣ်ဘၣ်ဃးလၢလံာ်တၢ်စံၣ်စိၤတဲစိၤ တၢ်လၢလံာ်တၢ်စံၣ်စိၤတဲစိၤန့ၣ် ပှၤသိၣ်လိပှၤဖိသၣ်မ့ၢ်နီၤဝဲနီၤ တမ့ၢ်ပှၤဖိသၣ်ဘၣ် ကယဲၢ်မ့ၢ်ပှၤကၠိဖိလၢထီၣ်ကၠိန့ၣ် ပှၤသိၣ်လိပှၤတၢ်စံၣ်စိၤကိးဂၤဒဲးလီၤ. ဘၣ်မနုၤလဲၣ် ပမၤလိလံာ် subject န့ၣ် အိၣ်မ့ၢ်တၢ်ဒွး မ့ၢ်ကီၤလၤဝါ မ့ၢ်ပယီၤ မ့ၢ်တၢ်စံၣ်စိၤ မ့ၢ်ဧါ မ့ၢ်ဟီၣ်ခိၣ်ဂီၤအိၣ်တခါတခါဖီခိၣ်န့ၣ်နီၤ ခဲကဲန့ၣ် Russia န့ၣ် ကွဲးထီၣ်ဝဲဒၣ်လံာ်တၢ်စံၣ်စိၤတဲစိၤတဘ့ၣ် ဒ်သိးလၢအဝဲကဒုးသိၣ်လိက့ၤဝဲဒၣ်ဖိသၣ်သ့ၣ်တဖၣ်လၢ ခဲခဲအံၤန့ၣ် ဒ်သိးလၢဘၣ်မနုၤအဃိလဲၣ် အဝဲလဲၤသ့ဝဲဒၣ် တၢ်လီၢ်လွံၢ်က့နီၤ အဝဲဒၣ်ကီၢ်ရ့ၣ်လွံၢ်က့လၢ Ukraine အကီၢ်ပူၤ ဒီး Crimea တက့စ့ၢ်ကီး ခဲခဲန့ၣ် အဝဲသ့ၣ် တဲဝဲဒၣ်ကွဲးဝဲဒၣ်လံာ်တဘ့ၣ်န့ၣ် တံာ်တာ်ဝဲဒၣ်ယဲၢ်လါဘၣ်ဃးလၢလံာ်တၢ်စံၣ်စိၤတဲစိၤန့ၣ် စးထီၣ်ကွဲးဝဲဒၣ်တၢ်ဒုးတၢ်ယၤ စးထီၣ်လၢဟီၣ်ခိၣ်ခံဘျီတဘျီ ပူၤကွံာ်လၢနံၣ်ခံကယၤညါ ဘၣ်ဃးလၢ Russia တၢ်မၤအၢမၤသီအီၤတဆီဆီတဲဝဲဒၣ် ဘၣ်ဒီးဆိသးကကွဲးထဲပှၤမၤအၢလၢအမၤအၢပှၤညီဒၣ်တကွဲးဘၣ်နီၤ အပိၢ်စၢ်ဒ်သိးပယီၤန့ၣ် နလဲၤအဝဲနလဲၤပှၤလၢအလဲၤထီၣ်ဘၣ်ပယီၤကၠိလၢကီၢ်ပယီၤပူၤန့ၣ် အသ့ၣ်ညါလီၤ အတမၤလိဘၣ်ပှၤကညီတၢ်စံၣ်စိၤဘၣ် အကမၤလိဘၣ်ထဲပယီၤတၢ်စံၣ်စိၤ ပယီၤဂ့ၤလဲၣ်လဲၣ်နီၤ ပယီၤန့ၣ် အိၣ်ထဲအဝဲဒၣ်အိၣ်ထဲပှၤမၤအၢလီၤ အပိၢ်စၢ်န့ၣ် ကကဲလီၤဆိကမိၣ်မ့ၢ်နီၤ အဃိန့ၣ် လံာ်တဘ့ၣ်န့ၣ် အဝဲကလဲၤသိၣ်လိဝဲဒၣ်ပှၤဖိသၣ်န့ၣ် စးထီၣ်ဝဲဒၣ်လၢအဝဲ elementary school နီၤ ထီၣ်ဝဲဒၣ်တဆီဆီဆီတုၤလၢ အနီၢ်ဒိၣ်ကဘၣ်မၤလိဝဲဒၣ်လံာ်တဘ့ၣ်အံၤ လဲၤသိၣ်လိဝဲဒၣ်လၢ Ukraine အကီၢ်ပူၤနီၤ အနာ်က့အကွဲးဝဲဒၣ် Russia တၢ်စံၣ်စိၤနီၤ ခီပညီဘၣ်မနုၤအဃိလဲၣ် အဲၣ်ဒိး ပကလဲၣ် အဲၣ်ဒိး တၢ်လၢတၢ်သိၣ်လိလံဘျီန့ၣ် ပှၤမ့ၢ်သိၣ်လိနၤတၢ်စံၣ်စိၤဘျီန့ၣ် ပှၤဖိသၣ်န့ၣ် အဝဲခိၣ်နူာ်ပူၤန့ၣ် အိၣ်တီၢ်လီၤမ့ၢ်နီၤ ဒ်သိးလၢပှၤသုးန့ၣ်သဘီတယါလီၤအဃိန့ၣ် အဝဲကကွဲးထဲ Russia တၢ်ဂ့ၤ ဒီးကကွဲးအၢထဲ Ukraine တၢ်အၢတၢ်သီတၢ်ဒုးခဲခဲကဲထီၣ်သးတဆီဆီဆီလီၤ တဆီတဆီဒ်သိးပတဲန့ၣ်မ့ၢ် စးထီၣ်လၢဟီၣ်ခိၣ်တၢ်ဒုးခံဘျီတုၤလီၤလၢခဲခဲတၢ်ဒုးမုၢ်မဆါတနံၤညါအံၤန့ၣ် အဝဲန့ၣ် Ukraine န့ၣ် မၤအၢမၤသီဝဲဒၣ် Russia ကလဲၣ်ကလဲၣ်မၤအၢမၤနးဝဲဒၣ် အဲၣ်ဒိး genocide ဝဲဒၣ် Russia သွံၣ်ထံအိၣ်ဒၣ်လၢကီၢ်ပူၤကလဲၣ်မ့ၢ်ဧါ ဒ်သိးလၢပှၤကသးဆါဝဲဒၣ် Ukraine အပိၢ်စၢ်န့ၣ်မ့ၢ်နီၤ အဃိန့ၣ် အဝဲကလဲၤ ဘၣ်မနုၤခဲကတၢၢ်လၢန့ၣ် ကစးထီၣ်သူဝဲဒၣ်လံာ်တဘ့ၣ်ဒီးကသိၣ်လိဝဲဒၣ်ဆူ ကၠိကိးဖျၢၣ်ဒဲးန့ၣ် ကဘၣ်မၤလိဝဲဒၣ်တၢ်စံၣ်စိၤတဘ့ၣ်အံၤန့ၣ်လီၤ. အဝဲန့ၣ်လီၤပျံၤ တၢ်တခါန့ၣ်အလီၤပျံၤဒိၣ်မး ပှၤမ့ၢ်သုးန့ၣ်သဘီတယါဖိသၣ်န့ၣ် အဝဲတကျၢၤတၢ်ဘၣ်နီၤ နမ့ၢ်လဲၤသိၣ်လိနမ့ၢ်ဆူၣ်လီၤနခိၣ်နူာ်ပူၤန့ၣ် အိၣ်ထီၣ်တီၢ်ကဲန့ၣ်လီၤ. အဃိန့ၣ် အဝဲန့ၣ်သူဝဲဒၣ်ကျဲတဘိစ့ၢ်ကီးလၢဒုးဝဲဒၣ် Ukraine မ့ၢ်ကပျိဘၣ်မနုၤအဃိလဲၣ် ကွဲးအၢကွဲးသီဝဲဒၣ် Russia ကွဲးအၢကွဲးသီဝဲဒၣ် Ukraine န့ၣ် ထီဘိန့ၣ် အဝဲတဲဝဲဒၣ် Ukraine န့ၣ် အတၢ်လီၤဂာ်လၢ Nazi လီၤမ့ၢ်နီၤ အကဲ Nazi လၢအသီတဖု အတၢ်လီၤဂာ်လိာ်သးဒ်သိးလၢအပူၤကွံာ်လၢ Germany Nazi ဒုးလိာ်သးဒီး Russia အဃိန့ၣ် အဝဲမၤဝဲဒၣ်ကျဲတခါန့ၣ် အလီၤပျံၤဒိၣ်မး ဖိသၣ်လၢဒိၣ်ထီၣ်လီၢ်ခံသ့ၣ်တဖၣ်န့ၣ် မ့ၢ်တနုာ်ပံနၢ်ပၢၢ်ဝဲဒၣ်မၤလိလံာ်တဘ့ၣ်ဒုဒီး အဝဲဒၣ်နကဲနာ်က့ Ukraine နာ်က့ နကသးဆါ Ukraine လီၤ. ကွဲးဝဲဒၣ်ဒုးကဖးဂ့ၤညါတဲဝဲဒၣ်ကွဲးတံာ်တာ်ယဲၢ်လါ အဝဲန့ၣ် ကျဲကူၣ်တရံးအသီတခါလၢ Russia ဒုးဝဲဒၣ် Ukraine န့ၣ်လီၤ. တခါတၢ်ကစီၣ်ပာ်ဖျါဝဲဒၣ် ဒီးပိာ်ထွဲထီၣ်ခံ ခဲခဲန့ၣ် အဝဲ Russia န့ၣ် ဒ်သိးပတဲန့ၣ်လၢအပူၤကွံာ်န့ၣ် အဝဲမၤဝဲဒၣ်တၢ်ဒုးအါအါဘၣ်အဃိသတးန့ၣ် တလိၣ်တၢ်စုတၢ်ဝဲၤအါဘၣ် ခဲခဲန့ၣ် ခီဖျိသးလၢအမၤတၢ်ဒုးအဃိန့ၣ် တၢ်ဒုး531 သီန့ၣ် အဝဲ ပှၤတ့ထီၣ်ကျိ ပှၤတ့ထီၣ်စုကဝဲၤသ့ၣ်တဖၣ်န့ၣ် company လၢကိးဝဲဒၣ်အမံၤလၢ အဝဲ Rostec နီၤ Rostec company ဒီးပှၤလၢအခိၣ် CEO တ့တၢ်န့ၣ် မံၤဝဲဒၣ်လၢ Chemosov နီၤ Chemosov တဲဝဲဒၣ်ဒ်အံၤနီၤ ခဲခဲန့ၣ် ပှၤတ့ထီၣ်န့ၢ်ဝဲဒၣ်ပူတ့အစုကဝဲၤ မ့ၢ်ကျိဖးဒိၣ်ဧါ မ့ၢ် drone ဧါ မ့ၢ်မ့ၣ်ပိၢ်ဧါ ကယဲၢ်မ့ၢ်စုကဝဲၤန့ၣ် သပတဲဒိၣ်တုၤလၢဆံးလၢတၢ်လိၣ်လၢတၢ်ဒုးပျီပူၤသ့ၣ်တဖၣ်န့ၣ်နီၤ မ့ၢ်စဲးလၢအကျိချံမနုၤမတၤသ့ၣ်တဖၣ်န့ၣ်နီၤ ခဲလၢာ်ခဲဆ့န့ၣ်နီၤ အဝဲဒၣ် ခဲခဲန့ၣ် ပူတ့မၢဝဲဒၣ်ပှၤတ့ ဂ့ၤထီၣ်န့ၢ်အလီၢ် ပှၤတ့အါန့ၢ်န့ၢ်အလီၢ်နီၤ ခဲခဲအံၤန့ၣ် အဝဲဒၣ် company လၢကိးဝဲဒၣ်လၢ Rostec company လၢအတ့န့ၢ်ဝဲဒၣ်ပူတ့စုကဝဲၤန့ၣ်နီၤ အပှၤမၤတၢ်ဖိန့ၣ် အိၣ်ဝဲဒၣ် 592,000 စှၤတၢ်ဘၣ်နီၤ ပှၤမၤတၢ်လၢပှၤတ့ထီၣ်စုကဝဲၤအလီၢ်လီၤနီၤ လၢ Russia အကီၢ်အပူၤန့ၣ် company လၢကိးဝဲဒၣ် Rostec တဖျၢၣ်န့ၣ် အပှၤမၤတၢ်ဖိအိၣ်ဝဲဒၣ် 592,000 ဂၤအံၤန့ၣ်နီၤ ဘၣ်မၤတၢ်ဒီးမုၢ်နၤနၤဒီးမုၢ်ဆါဆါ လၢအပူၤကွံာ်န့ၣ် ပှၤမၤတၢ်ဃိးနၣ်ရံၣ်ဒီးဃိးနၣ်ရံၣ်လီၤမ့ၢ်ဧါ မုၢ်နၤခီဒီးပှၤက့ၤလၢပှၤဟံၣ် ခဲခဲန့ၣ် ဘၣ်မၤတၢ်န့ၣ်နွံသီဒီးပှဲၤပှဲၤ ဘျီဒီးဘၣ်မၤတၢ်အဝဲဒၣ် OT နီၤ ဘၣ်မၤတၢ် overtime အဃိန့ၣ် အဃိသတးန့ၣ်ဒီး ဆိကမိၣ်ပှၤကမၤဝဲဒၣ်ဒီနံၤဒီနၤန့ၣ် ပှၤတမၤနီတဂၤဘၣ် အဝဲသ့ၣ်ကဘၣ်ဆဲးဝဲဒၣ်အလီၢ် အဖီခိၣ်န့ၣ်နီၤ လိၣ်ဘၣ်အါထီၣ်ဝဲဒၣ်ပှၤမၤတၢ်ဖိန့ၣ်လီၤ. ယဲၢ်ကလီၢ်ဘျဲၣ်လံန့ၣ် အိၣ်ထီၣ်ဘၣ်ဃုကလီၢ်ညါန့ၣ် တအါဒံးဘၣ်နီၤ ခဲခဲန့ၣ် တဲဝဲဒၣ်တနံၣ်ညါအံၤန့ၣ် ဘၣ်မၤအါထီၣ်ဝဲဒၣ်အပှၤမၤတၢ်ဖိန့ၣ် တဲဝဲဒၣ် 213,000 ဂၤလိၣ်ဘၣ်ဝဲဒၣ် ဒီးပှၤမၤတၢ်ဖိသ့ၣ်တဖၣ်န့ၣ် တမ့ၢ်ပှၤမၤတၢ်ဖိမုၢ်ဆ့ၣ်မုၢ်ဂီၤလၢမၤ labor ဘၣ်နီၤ ကဘၣ်မ့ၢ်ပှၤလၢအနၢ်ပၢၢ်ဝဲဒၣ်ဘၣ်ဃးပှၤတ့ထီၣ်စု ကဘၣ်မ့ၢ်ဝဲဒၣ် professional လဲၣ်လဲၣ်နီၤ အလိၣ်ဘၣ်ဝဲဒၣ်န့ၣ် ထဲအလိၣ်ဘၣ်ဝဲဒၣ်အသီခံကလးဘျဲၣ်န့ၣ် ဘၣ်မ့ၢ်ပှၤလၢအနုာ်ပံနၢ်ပၢၢ်ဘၣ်ဃးပှၤတ့ထီၣ်စုကဝဲၤလီၤနီၤ တမ့ၢ်လၢပှၤလဲၤမၤ labor ဟံးန့ၢ်ဝဲအိၣ်လဲၤ ဟံးန့ၢ်မနုၤမတၤလဲၣ်တမ့ၢ်ဘၣ်မ့ၢ်နီၤ အဃိသတးန့ၣ် ကမၤဝဲဒၣ်ဖးနး ဒီးကမၤဝဲဒၣ်ဖးကးနးယါ အဃိန့ၣ်ဒီးအဝဲပူတ့တဲလီၤဝဲဒၣ်လံနီၤ company အဝဲဒၣ်တ့န့ၢ်ဝဲဒၣ်အီၤစုကဝဲၤသ့ၣ်တဖၣ်န့ၣ် သုကဘၣ်မၤချ့ထီၣ် သုကဘၣ်မၤဝဲဒၣ် OT နီၤ ပှၤမၤတၢ်ဖိသ့ၣ်န့ၣ် မၤတၢ်ဆူၣ်လံတဆူၣ်ဒံးဘၣ်မၤလၢမုၢ်နၤလၢမုၢ်ဆါ အဃိန့ၣ်ဒီးကဘၣ်တ့အီၣ်ထီၣ်ဝဲဒၣ် drone လၢအသီအသီလၢပတီၢ်ထီန့ၣ်လီၤ. ဘၣ်မနုၤအဃိလဲၣ် ခဲဆၢကတီၢ်မုၢ်မဆါတနံၤညါအံၤန့ၣ် ကဲဝဲဒၣ် drone အတၢ်ဒုး ပှၤသူတၢ်ဒုး တၢ်ဒုးခဲခဲလၢ Russia Ukraine န့ၣ် အဝဲဒၣ် Ukraine န့ၣ် သူတၢ်နုာ်ဝဲဒၣ်လၢ drone Russia န့ၣ်သူ drone လီၤ နာ်က့အသူ Iran drone ဒီး drone သ့ၣ်တဖၣ်လၢအဝဲသ့ၣ်သူန့ၣ် အါတက့ၢ်လၢပှၤကိးဝဲဒၣ် kamikaze တၢ်လၢ kamikaze န့ၣ် ဒိလၢအဝဲလဲၤလီၤန့ၣ် တဟဲက့ၤလၢၤဘၣ်နီၤ လဲၤလီၤန့ၣ်ဘျၢၣ်ဒီးကစၢ်လီၤနီၤ အဝဲဒၣ် အဝဲန့ၣ်ပှၤထံကီၢ်လၢအလဲၤထီၣ်လဲၤထီသူဝဲဒၣ်နီၤ နမၤလၢပှၤကညီ မၤလၢဒ်သိးပှၤပပှ့ၤ drone ပကတဲတစဲးဖိမ့ၢ်နီၤ ဘၣ်ဃးလၢပဒ်သိးလၢပထံလီၢ်ကီၢ်ပူၤတၢ်အိၣ်သးဒီး နပှ့ၤ drone ကန့ၢ်တဘ့ၣ်ဘ့ၣ်န့ၣ် ပှၢ်တဃဲးအဃိန့ၣ် လဲၤမၤလၢ kamikaze လဲၤဘ့ၣ်တၢၤလိာ်သး လဲၤဘ့ၣ်တၢၤလိာ်သး နဟးဃုက့ၤအဝဲဒၣ် dollar တဘၣ်လၢၤဘၣ် နဟးဃုက့ၤက့တဘၣ်လၢၤ အဃိသတးန့ၣ် အဝဲထံကီၢ်လၢဟီဒီး လဲၤထီၣ်လဲၤထီဖီခိၣ်န့ၣ် လဲၤတဘ့ၣ်တၢၤလိာ်သး လဲၤတဘ့ၣ်တၢၤလိာ်သးဒီး လဲၤတဟဲက့ၤလၢၤဘၣ်. အဝဲန့ၣ် ပတီၢ်ထီဒိၣ်မး ဒီးပတဲတဲဝဲဒၣ် drone န့ၣ် ယတဲတဲဝဲဒၣ် drone ဒီး ဖဲယကဒုးနဲၣ်သုဘၣ်ဃးလၢခဲခဲန့ၣ် Ukraine တ့ထီၣ်ဝဲဒၣ် drone အသီတခါ အပိၢ်စၢ် ဒ်သိးလၢ submarine ဒ်သိးလၢကဘီထံလာ် နာ်က့န့ၣ် တမ့ၢ်ကဘီထံလာ်ဘၣ်. ဘၣ်မနုၤဃိလဲၣ် ဒ်သိးယတဲထီဘိလီၤခဲန့ၣ် မုၢ်မဆါတနံၤညါအံၤ တၢ်ဒုးသ့ၣ်တဖၣ်န့ၣ် အဝဲတဒ်သိးလၢတၢ်ဒုးတဘျီခံဘျီလၢၤဘၣ်. တမ့ၢ် old school လၢၤဘၣ် ဆီတလဲ ဒီး Ukraine န့ၣ် တၢ်ကူၣ်ဘၣ်ကူၣ်သ့အိၣ်စ့ၢ်ကီးနီၤ. သုကွၢ်ဖဲအဝဲ ယဟံးန့ၢ်တၢ်ဂီၤဘ့ၣ်အဖျါတရှဲအါအါဘၣ်နီၤ နာ်က့ပကတဲလိာ်သးတစဲးတမှဲၤလၢပနၢ်မ့ၢ်ပၢၢ်ဝံၤလီၤ. အဝဲခဲခဲန့ၣ် တၢ်တလိၣ် ဘၣ်မနုၤဃိ Ukraine န့ၣ် submarine တအိၣ်ဘၣ်. Submarine န့ၣ် နဟူးထီၣ်ဒ်န့ၣ် ဂၤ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 လီၤ နကလၢဝဲဒၣ်အကကွဲၢ်လၢ submarine ချံတဘ့ၣ်ဘ့ၣ်န့ၣ် အကကွဲၢ်လၢအကယၤဖးကယၤကထိဘၣ်ကထိမ့ၢ်နီၤ. အဃိသတးန့ၣ်ဒီး အဝဲနကဘၣ် train ဝဲညီ နပှ့ၤတန့ၢ်ကြီကြီဘၣ် ခဲခဲန့ၣ် Ukraine န့ၣ် တ့ထီၣ်ဝဲဒၣ် first generation ကိးဝဲဒၣ်လၢ subsurface naval drone မ့ၢ်နီၤ. သူဝဲဒၣ် electric power လီၤနီၤ တမ့ၢ်သူဝဲဒၣ် gas ဘၣ် တသူဝဲဒၣ် diesel ဘၣ် မ့ၢ်လၢ electric power န့ၣ် ဘၣ်သ့ၣ်ညါလီၤပှၤဆးအဂ့ၢ်လီၤဒီး အကိးပူၤအိၣ်ဝဲဒၣ်ဒီး battery အပိၢ်စၢ်ဒ်သိး submarine အပိၢ်စၢ်ဒ်သိးကဘီထံလာ် လၢမဟါပတဲဝဲဒၣ်အလဲၤခးဝဲဒၣ် တိၤသ့ၣ် အလဲၤခးဒၣ်လၢ Crimea သ့ၣ် sea drone ဟါန့ၣ် အဝဲစံၣ်လၢထံဖံးခိၣ်ဒ်သိးလၢအဝဲပကိးဒၣ်ဆါဖိတရၢန့ၣ်မ့ၢ်နီၤ စံၣ်လၢမဲာ်ဖံးခိၣ် အံၤခါန့ၣ် တစံၣ်လၢထံမဲာ်ဖံးခိၣ်ဘၣ် စံၣ်လၢထံဖီလာ် ဒ်သိး submarine န့ၣ်လီၤ. ဘၣ်ဆၣ်နာ်က့ကအိၣ်ဝဲဒၣ်ဒီးအမျိာ်တဘိတခါန့ၣ် ကဘၣ်ဖီၣ်ဝဲဒၣ်တၢ်ဂ့ၢ်တၢ်ကျိၤ ကဘၣ်ဟးကွၢ်စူၣ်ကွၢ်လဲၤဒၣ်မ့ၢ်နီၤ အမျိာ်တဘိန့ၣ်အိၣ်ဝဲဒၣ်ဖဲအံၤန့ၣ် ကဘၣ်အိၣ် အဃိန့ၣ် အဝဲမ့ၢ်ဖျါလၢထံဖီခိၣ်န့ၣ် ကဖျါဝဲဒၣ်ထဲအမျိာ်တဘိအံၤလီၤ. မ့ၢ်အ sensor ဟီ အဝဲဒၣ်အ radar ဟီ လၢကဖီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ အဖျါလီၤ တၢ်တလိၣ်အံၤလီၤမ့ၢ်နီၤ အမိၢ်ပှၢ်ဒီတဘ့ၣ်န့ၣ် ကအိၣ်လၢထံလာ်လီၤနီၤ ကအိၣ်ဝဲဒၣ်ဒီးပာ်ကၤနီၤ ကအိၣ်ဝဲဒၣ်ဒီး ဝံဝဲဒၣ်စုကဝဲၤအလီၢ်အကျဲနီၤ ကလဲၤတၢ် ဘၣ်ဒီးဒ်သိးပတဲန့ၣ် သူဝဲဒၣ် သူလီၤ electric power လီၤမ့ၢ်နီၤ သူဝဲဒၣ် battery လီၤအဃိန့ၣ် ခဲခဲအံၤန့ၣ် first generation ခဲခဲအံၤလၢ Ukraine တ့ထီၣ်ဝဲဒၣ်န့ၣ် ကမၤတၢ်ဒုးဒီး Russia န့ၣ်လီၤ. အဃိန့ၣ် နမ့ၢ်ခိးလၢ submarine ဒီးပှ့ၤဝဲတန့ၢ်ဘၣ် ဒီးအတညီဘၣ် submarine ဖးဒိၣ်ဖးတုၤန့ၣ်လဲၤန့ၣ် ပှၤသ့ၣ်ညါနဟးဂၤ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  တၢ်လၢကဘီထံလာ်န့ၣ် ကရူၢ်မးနီၤ အတချ့ဘၣ်. အဃိန့ၣ် ဘၣ်လဲၤခူသူၣ်လဲၤခူလံၤန့ၣ်န့ၣ် ပှၤသ့ၣ်ညါဝဲ အခါန့ၣ် drone မ့ၢ်တဲလၢ drone လီၤန့ၣ် ချ့တၢ်ဒ်လိၣ်တဲလၢၤဘၣ်မ့ၢ်နီၤ လဲၤထံၣ်န့ၣ်ရူလီၤ တမ့ၢ်သး submarine လၢၤဘၣ်နီၤ ပှၤ control ခဲလၢာ်လီၤ ကစံးဝဲဒၣ်ပှၤသးသမူက့ၤ တလိၣ်န့ၣ် train ပှၤညီယ့ၢ်ဘၣ် မ့ၢ်ယၤဒီးအပှ့ၤတဘၣ်က့ၤ နာ်က့န့ၣ် အဝဲဒၣ်မၤတၢ်န့ၣ်ဆူၣ်မးနီၤ တလိၣ်နခးထီၣ်ကျိဖးဒိၣ်ဘၣ် မ့ၢ် submarine န့ၣ် နဘၣ်ခးထီၣ်ဒီးကျိဖးဒိၣ်တဆီ မ့ၢ်ယၤနခးကျိဖးဒိၣ်တဆီ ကလဲၤဘၣ်ဒီးဝဲဒၣ်ဒုၣ်ဒါ အခါန့ၣ် ပတဲဝဲဒၣ်လၢ kamikaze နီၤ အဝဲဒၣ် sub အကိးဝဲဒၣ်လၢ subsurface naval drone တခါအံၤန့ၣ် လဲၤတထံၣ်န့ၣ် တဲလီၤကစၢ်လီၤနီၤ ကစၢ်န့ၣ်ကလီၤပှီၤသံဖဲန့ၣ်လီၤ ပကိးလၢ kamikaze အဃိန့ၣ်န့ၣ် အဝဲအံၤ တၢ်ကစီၣ်တခါလၢယမၤန့ၢ်ဝဲဒၣ်နီၤ အဝဲဒၣ် တဲဘၣ်ပှၤလၢခဲကနံၣ်အံၤ Ukraine အ drone တခါအံၤနီၤ အိၣ်ဝဲဒၣ်ပာ်ကၤ အဃိဒၣ် အလီၤဂာ်ဝဲဒၣ်လၢ submarine ခဲလၢာ်လီၤမ့ၢ်နီၤ နာ်က့အလီၤဆီတစဲးဖိဘၣ်မနုၤအဃိ အကဲဝဲဒၣ် drone အခဲအံၤန့ၣ် drone လၢထံလာ်နီၤ အဝဲန့ၣ် တဲဘၣ်န့ၣ်လိာ်သးနီၤ လၢ Ukraine ကသူဝဲဒၣ်မုၢ်မဆါတနံၤညါအံၤ တ့ထီၣ်ဝဲဒၣ်လံနီၤ တ့ထီၣ်အါမးနီၤ သီယတဲန့ၣ် drone sea drone ဘျီဒီး drone လၢအဝဲဒၣ်မူကပိာ်လိၤ drone လၢထံလာ်ဒီးအိၣ်လံ ဘျီဒီး အဝဲဒၣ် drone လၢ ဟီၣ်ခိၣ်မဲာ်ဖံးခိၣ်တခါဒီး အမၤသးဒ်သိးကါဖိလီၤဒီးဝဲ မ့ၢ်ကါဖးဒိၣ်ဘၣ် အမၤသးဒီးကါဖိဒ်သိးဖိသၣ်ကါတရၢန့ၣ်မ့ၢ်နီၤ ဘျီဒီးတီဝဲဒၣ်မ့ၣ်ပိၢ်န့ၣ်တဖျၢၣ် ကကန့ၣ် drone စ့ၢ်ကီးတ့ထီၣ်ဝဲဒၣ်က့နီၤ လဲၤလၢဟီၣ်ခိၣ်မဲာ်ဖံးခိၣ်န့ၣ် အဝဲဘၣ်မနုၤအဃိလဲၣ် trap အိၣ်ဖဲလဲၣ် အဝဲသ့ၣ်သ့ၣ်ညါဝဲခဲလၢာ်လီၤ ဒ်သိးလၢ Russia ဒိးပာ်ဃာ်ဝဲဒၣ်ထုဧါ ပကိးကလဲၣ် အဆဲဃာ်ဝဲဒၣ်တၢ်တကျးန့ၣ်မ့ၢ်နီၤ မ့ၢ်တၢ်ပူၤန့ၣ် အဝဲသ့ၣ်သ့ၣ်ညါခဲလၢာ်လီၤအပလဲၣ် အဃိန့ၣ် တၢ်ဒုးခဲကဲ ပသူဝဲဒၣ် drone န့ၣ် စံးဝဲဒၣ်ပှၤကညီသးသမူပှၤတသ့အါလၢၤဘၣ်နီၤ ဒ်န့ၣ်အသိးဘျီဒီး မ့ၣ်ပိၢ်အိၣ်တၢ်လီၢ်ဖဲလဲၣ်ဖဲလဲၣ် အသ့ၣ်ညါဝဲ ဘၣ်မနုၤအဃိလဲၣ် အအိၣ်ဝဲဒၣ်ဒီး sensor အဃိဒီး Ukraine တ့ထီၣ်တၢ်ခဲခဲအိၣ်ဒီဒိၣ်မး ဘၣ်ဃးလၢ drone န့ၣ် drone ထံလာ် drone ကလံၤ drone ထံဘံၣ်ခိၣ်ဘျီဒီး drone လၢဟီၣ်ခိၣ်မဲာ်ဖံးခိၣ်နီၤ အိၣ်အမျိုးမျိုးလီၤနီၤ ပတဲန့ၣ်လိာ်သး ဘၣ်ဃးလၢ Ukraine တခိၣ်န့ၣ် ခဲကဲန့ၣ် ထံကီၢ်လၢအမၤစၢၤအီၤသ့ၣ်တဖၣ်န့ၣ်မ့ၢ် အထံၣ်ဘၣ်ဝဲဒၣ် ထံကီၢ်လၢအမၤစၢၤအီၤသ့ၣ်တဖၣ်န့ၣ်မ့ၢ်နီၤ အထံၣ်ဝဲဒၣ် Ukraine ခဲကဲန့ၣ် အမၤသးတၢ်အိၣ်မဲာ်တၢ်ကဲကဲလၢအဃိန့ၣ် အမၤစၢၤတၢ်နာ်က့အသးဆူၣ်ဒိၣ်ထီၣ်ယဲမ့ၢ်နီၤ မၤစၢၤတၢ်မၤစၢၤလဲၤလီၤဝဲဒၣ်တံၢ်တံၢ်န့ၣ်လီၤ. အဝဲ Zelenskyy ထီၣ်ဝဲဒၣ်လၢ F-16 ကဘီယူၤခိၣ်နီၤ အဝဲကဘီယူၤတခါအံၤလၢသုထံၣ်ဝဲဒၣ်ခဲအံၤ အမဲရကၤကဘီယူၤ F-16 နီၤ ယဆိကမိၣ်လၢ Zelenskyy ဒုးတနီၤလၢကစၢ်ဘၣ်တၢ်မၤအိၣ်လၢကလဲၤဆိလီၤအသးနီၤ ပကတဲပၠးမနုၤမတၤမ့ၢ်ဧါ အဝဲအမဲရကၤကဘီယူၤ F-16 တၢ်တခါအံၤနီၤ ဘီန့ၣ်န့ၣ် ပိာ်ထွဲတၢ်ခံလၢပကတဲန့ၣ်လိာ်သးတစဲးဖိ ဘၣ်ဃးဒီး ဘၣ်ဃးဒီး တၢ်ဂ့ၢ်လဲၤလၢ တၢ်ဂ့ၢ်ခိၣ်တီကလဲၤလၢအသီတခါနီၤ အတမ့ၢ်လၢ Russia Ukraine တၢ်ကစီၣ်လၢၤဘၣ်. ဒီးခဲခဲအံၤန့ၣ် ပကတဲလိာ်သးလၢအကတၢၢ်တခါ ဘၣ်ဃးဒီးတၢ်ဂ့ၢ်လၢအမဲရကၤဆှၢဃီၤဝဲဒၣ်သုး ဂၤသၢကထိ လဲၤဃီၤဝဲဒၣ်ဆူပီၣ်လဲၣ်ဂီၤ အခါပီၣ်လဲၣ်ဂီၤ ပီၣ်လဲၣ်ဂီၤန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် Middle East နီၤ ဘၣ်ဃးဝဲဒၣ်လၢ တၢ်လၢ Middle East န့ၣ် ပှၤကညီတဲယလဲၣ် ဟီၣ်ခိၣ်ဒီဖျၢၣ်လၢတၢ်လီၢ်လၢတၢ်ခၢၣ်သးတီၤန့ၣ်မ့ၢ် အဝဲ Middle East လီၢ်ခၢၣ်သးတီၤန့ၣ်မ့ၢ်နီၤ အဝဲ တၢ် လၢ Middle East န့ၣ် အအိၣ်ဝဲဒၣ်မနုၤလီၤ ကီၢ်ဖဲဖဲန့ၣ် Iran, Saudi တၢ်ကျါန့ၣ်မ့ၢ်နီၤ သ့ၣ်တဖၣ်န့ၣ်န့ၣ် အမဲရကၤဆှၢဃီၤဝဲဒၣ်သုးအဂၤ3000ဂၤ ဒီးကဘီယူၤမ့ၢ်ဂ့ၤ ဒီးကဘီထံမ့ၢ်ဂ့ၤ လၢယတဲမဟါကဘၣ်မ့ၢ်လၢအပြဿနာအိၣ်ဝဲဒၣ်ဒီး Iran, အပြဿနာအိၣ်ဝဲဒၣ်ဒီး Iran အဃိန့ၣ် လၢအတဲဝဲဒၣ်မဟါကအုတနွံတယံာ်လၢၤဘၣ်န့ၣ် အမဲရကၤန့ၣ် ကဆှၢဃီၤဝဲဒၣ် အသုးဒီးအကဘီယူၤဒီးအကဘီထံလၢထီဃာ်ဒီးစုကဝဲၤလၢလၢပှဲၤပှဲၤ ကကနးနးန့ၣ် လၢပီၣ်လဲၣ်ဂီၤန့ၣ်လီၤ. ဘၣ်မနုၤအဃိလဲၣ် မုၢ်မဆါတနံၤညါတၢ်အိၣ်သး နးမးလၢ Iran န့ၣ် အဲၣ်ဒိးဒိၣ်စိဒိၣ်ကမီၤဝဲဒၣ်လၢပီၣ်လဲၣ်ဂီၤ ဒီးအဝဲ တဘျီလၢ်လၢ်ဘၣ်မနုၤအဃိလဲၣ် အမဲရကၤအီၤဒုးဖဲန့ၣ် အလဲၤထုးထီၣ်ရ့ၣ်နီၣ်သိဘၣ် ဆှၢဝဲဒၣ်သိသ့ၣ်မနုၤသ့ၣ်ကျဲ တၢ်တဘိန့ၣ်စ့ၢ်ကီးလီၤမ့ၢ်နီၤ. အဃိသတးန့ၣ်ဒီး အဝဲ ပကတဲလဲၣ် အမဲရကၤတဲဝဲဒၣ်လၢ ခီဖျိသးလၢအပူၤကွံာ်န့ၣ်နီၤ ဒ်သိးပတဲန့ၣ် အဝဲ Iran န့ၣ်နီၤ ပှၤဒူဖိသဝီဖိချံ ပှၤမုၢ်ဆ့ၣ်မုၢ်ဂီၤချံနီၤ အဝဲမ့ၢ်လဲၤထီၣ်လဲၤလီၤတီဝဲဒၣ်သိသ့ၣ်တဖၣ် အဝဲသ့ၣ်ဟးလူၤဖီၣ်ဝဲဒၣ်လၢပီၣ်လဲၣ်ပူၤမ့ၢ်နီၤ အဲၣ်ဒိးသ့ဝဲဒၣ်ပှၤသိ အဲၣ်ဒိးမၤတၢ်ပူထီၣ်လီထီၣ် မၤတၢ်ကမဲာ်ဆဲးခွဲးယဲနၤသ့ၣ်နီၤ. အဃိန့ၣ် အမဲရကၤန့ၣ် ဘၣ်လဲၤမၤစၢၤဝဲဒၣ် ပှၤလၢအမၤအီၣ်ဆၣ်ဖဲန့ၣ်တရၢန့ၣ် ဘၣ်ဃးလၢတီသိတီကျါသ့ၣ်တဖၣ်န့ၣ် တဘျုးဘျီလံ ဒီးအဝဲတၢ်ဟဲတညီလၢၤဘၣ်အဃိန့ၣ် အဝဲကဘၣ်လဲၤဆှၢအါထီၣ်ဝဲဒၣ်အသုး ဒီးအဝဲဒၣ်စုကဝဲၤသ့ၣ်တဖၣ်န့ၣ် ဒ်သိးလၢ Iran ကစၢ်အီၤစ့ၢ်ကီးန့ၣ်လီၤ. ဒီးအါန့ၢ်န့ၣ်န့ၣ် မဟါကအု ပူၤကွံာ်ခံသီ ခံသီဝဲလဲၤတသီဃာ် ခံသီနီၤ ယတဲဝဲဒၣ်ဘၣ်ဃးဒီး Iran န့ၣ်က့န့ၣ် လၢဟူကျဲးစၢးလဲၤဆီလီၤဝဲဒၣ်ကဘီထံဖီခိၣ် ထီလီၤဝဲဒၣ်ဒီး drone ဆီလီၤဒီး missile လၢခးတၢ်န့ၢ်ကံလိတထိ အဃိသတးန့ၣ်ဒီး အဝဲန့ၣ်န့ၣ် တၢ်အိၣ်သးတခီပၤလၢ Iran ဒီး အမဲရကၤလၢပီၣ်လဲၣ်ဂီၤတခီပၤန့ၣ် ပနၢ်ဟူဘၣ်လၢစးထီၣ်ဆှံထီၣ်ဝဲဒၣ်လံန့ၣ်လီၤ. အဃိန့ၣ် အမဲရကၤဒ်သးကဘၣ်မၤမူနီၢ်မ့ၢ်နီၤ မ့တမ့ၢ်အမၤကလီကလး အဝဲန့ၣ်ဒ်န့ၣ် အဝဲတပျုာ်ထီၣ်သးတဒံးလီၤမ့ၢ်နီၤ. အဝဲန့ၣ် ပကတဲလဲၣ် တၢ်ကမဲာ်ဆဲးခွဲး တၢ်တမုာ်တၢ်တလၤလၢအိၣ်ထီၣ်ဒီးဝဲဒၣ် အသီတခါလၢပီၣ်လဲၣ်ဂီၤတခီပၤလၢ Middle East နီၤ မ့ၢ်ဝဲဒၣ် Iran ဒီး အမဲရကၤတၢ်သဘံၣ်သဘုၣ် တၢ်ဘၣ်ဂဲၤဂူာ်သ့ၣ်တဖၣ်န့ၣ်လီၤ. တဟါညါအံၤန့ၣ် တၢ်ကစီၣ်အိၣ်ဝဲဒၣ်ပှဲၤပှဲၤန့ၣ်လီၤ ယဆိကမိၣ် အိၣ်လၢၤဘၣ်နီၤ. အဝဲ ကွၢ်ဝဲဒၣ် comment စဲးဖိ hello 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 sister hello everyone နီၤ တၢ်ဒုးမ့ၢ်ဝံၤဒုး Ukraine ဘၣ်ဟ့ၣ်က့ၤအကီၢ်လၢ USA အစုပူၤလီၤ. အဝဲတမ့ၢ်ယဲန့ၣ်ဘၣ်မ့ၢ်နီၤ အတမ့ၢ်ဝဲဒၣ်လၢတၢ်ဒုးမ့ၢ်ဝံၤန့ၣ် တမ့ၢ်ဝဲဒၣ်လၢ အဝဲဒၣ်အမဲရကၤန့ၣ် မၤစၢၤဝဲဒၣ် Ukraine ဒ်သိးလၢ Ukraine မ့ၢ်နုာ်ဝဲဒၣ်တၢ်ဒုးန့ၣ် ခဲက Ukraine ကဘၣ်ဟ့ၣ်လီၤကီၢ်လၢအမဲရကၤ အတမ့ၢ်ယဲန့ၣ်ဘၣ်မ့ၢ်နီၤ. တၢ်လၢပဘၣ်နၢ်ပၢၢ်န့ၣ် အတမ့ၢ်ဒ်န့ၣ်ဘၣ် အမဲရကၤန့ၣ် မ့ၢ်ဝဲဒၣ်ခဲကဲပသ့ၣ်ညါလၢအဝဲဒၣ် မ့ၢ်ဝဲဒၣ်ကီၢ်တဘ့ၣ်လၢအ control နမ့ၢ်ကွၢ်လၢကီၢ်မိၢ်ပှၢ်န့ၣ် အတမ့ၢ်ဝဲဒၣ်လၢကီၢ်လၢအဒိၣ်ကတၢၢ်လၢဟီၣ်ခိၣ်ချၢဘၣ်. ပှၤတနီၤနီၤဆိကမိၣ်ဝဲဒၣ်လၢအမဲရကၤ အမဲရကၤလၢဒိၣ်ကတၢၢ်လၢဟီၣ်ခိၣ်ချၢ တၢ်လၢအမဲရကၤဒိၣ်ကတၢၢ်လၢဟီၣ်ခိၣ်ချၢန့ၣ် ပဘၣ်သ့ၣ်ညါလၢအမဲရကၤန့ၣ် ပၢဟီၣ်ခိၣ်အဒိၣ် မ့ၢ်ဝဲဒၣ်ကီၢ်တဘ့ၣ်လၢခဲကဲ မ့ၢ်ဒိၣ်လၢဟီၣ်ခိၣ်တၢ်ဒုးခံဘျီ အဝဲနုာ်တၢ်ဒုးအဃိန့ၣ် အဝဲခဲကဲပၢဝဲဒၣ်ဟီၣ်ခိၣ်မ့ၢ်နီၤ. နာ်က့မ့ၢ်က့ၤကွၢ်လၢဟီၣ်ကီၢ်မိၢ်ပှၢ်ဟီဒီး အဝဲတမ့ၢ်ဝဲဒၣ်ကီၢ်မိၢ်ပှၢ်လၢအဒိၣ်ကတၢၢ်တဘ့ၣ်ဘၣ်. ဒီးအဂၤတမံၤ အဝဲအမူခီဖျိသးလၢအပၢဟီၣ်ခိၣ်ဒီး ဘၣ်ကွၢ်ထွဲဝဲဒၣ်အသိၣ်မှံၤအဖိလံၤ လၢအပိာ်ကျဲတဘိဃီဒီးအီၤ သ့ၣ်တဖၣ်န့ၣ် အ partner သ့ၣ်တဖၣ်န့ၣ် အဂ့ၤကတၢၢ်န့ၣ် အကဘၣ်မၤဝဲဒၣ် ဖဲတၢ်သ့အိၣ်ဒီးအဃိန့ၣ်နီၤ ခဲကဲ Ukraine အီၤဒ်န့ၣ် ဘၣ်တၢ်ထုးန့ၢ်အီၤ ဘၣ်တၢ်ကွဲန့ၢ်အီၤဒ်သိးလၢကဝဲနုာ်ဝဲဒၣ် democracy ကဝဲနုာ်လၢ NATO ကဝဲနုာ်လၢ EU မ့ၢ်ဧါ မၤကလဲၤဝဲဒၣ်ကျဲလၢ democracy အဃိသတးန့ၣ်လီၤ. ခဲကဲန့ၣ် တၢ်ဘၣ်ကွၢ်ဆၢၣ်မဲာ်အိၣ်ထီၣ်န့ၣ် အဝဲဒၣ် ပကတဲကလဲၣ် အဝဲ ပှၤလၢအဖီခိၣ်အခိၣ်အနၢ်နီၤ သမူသကိးလီၢ်ခံသ့ၣ်တဖၣ်န့ၣ် ကဘၣ်ဆီၣ်ထွဲမၤစၢၤလီၤ. အဃိန့ၣ် အမဲရကၤမ့ၢ်ပှၤဒိၣ်ကတၢၢ်ဖီခိၣ်န့ၣ်နီၤ အဝဲမၤဝဲဒၣ်အဂ့ၤကတၢၢ် ဒီးအဲၣ်ဒိးဝဲဒၣ်လၢအမဲရကၤတၢ်ပညိၣ်န့ၣ် မၤစၢၤဝဲဒၣ် Ukraine န့ၣ် ဒ်သိးပတဲန့ၣ် ခီဖျိသးလၢ မ့ၢ်ဝဲဒၣ် Ukraine န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ partner နီၤ အဝဲဒၣ် ဘၣ်တၢ်ကွဲမုာ်အီၤ လၢကနုာ်လီၤဝဲဒၣ် democracy ကလဲၤဝဲဒၣ် democracy ကျဲ ဘၣ်တၢ်ကွဲမုာ်အီၤလၢ အဝဲဒၣ် NATO ကကဲထီၣ် ဘၣ်ဆၣ်နာ်က့ အဝဲအဲၣ်ဒိးကဲထီၣ် NATO နာ်က့ အဝဲ Russia တြီန့ၢ်ဧါ ဘၣ်န့ၣ် မ့မ့ၢ်လၢ EU န့ၣ် တီၣ်ထီၣ်ဝဲဒၣ်လၢတကဲထီၣ်ဒံးဘၣ်အဖီခိၣ်န့ၣ် လၢနကွဲမုာ်ကွဲမုာ်ပှၤကညီဖီခိၣ်န့ၣ်ဒီး အဝဲဒၣ် အဝဲဘၣ်မနုၤဃိလဲၣ် အမဲရကၤမၤလဲၢ်ထီၣ်သးမ့ၢ်နီၤ democracy အဘီမုၢ်မၤလဲၢ်ထီၣ်သးအဖီခိၣ်န့ၣ်ဒီး ခဲကဲအဝဲန့ၣ် Ukraine ဘၣ်ကွၢ်ဆၢၣ်မဲာ်ဒၣ်ကဲအဖီခိၣ်န့ၣ် အမဲရကၤန့ၣ် ကဘၣ်မၤစၢၤလီၤနီၤ မ့ၢ်ထဲအမဲရကၤဘၣ် ဒ်သိး EU မ့ၢ်ဂ့ၤ NATO မ့ၢ်ဂ့ၤ ကဘၣ်မၤစၢၤဖီခိၣ်န့ၣ် မၤစၢၤဝဲလဲၤလူၤလံ ဒ်သိးပထံၣ်ဘၣ်ခဲကဲမ့ၢ်နီၤ မၤစၢၤဝဲလဲၤလူၤက့ၤလံ ဒ်သိးလၢမၤစၢၤဝဲဒၣ်ဒ်သိးလၢ မုၢ်တနံၤန့ၣ် Ukraine န့ၣ် ကအိၣ်ဘၣ်ဒီးအနီၢ်ကစၢ်တၢ်သဘျ့ဒၣ်ဝဲလၢ သုတၢ်တမၤသုမၤတံာ်တာ်အီၤလၢ Russia တဂ့ၤ ဒုၣ်ဒါနီတဖုဖုတဂ့ၤမ့ၢ်နီၤ အကွၢ်လၢအမိၣ်သးလဲၤဝဲ democracy န့ၣ် လဲၤဒၣ်ဝဲ အကစၢ်တၢ်ဃုထၢလီၤ တမ့ၢ်လၢပှၤမၤဆူၣ်အီၤဘၣ် နာ်က့ပှၤတူၢ်လိာ်အီၤလီၤ ပှၤကွဲမုာ်အီၤ အမ့ၢ်အဲၣ်ဒိးဝဲနုာ်ဝဲဒၣ်လၢ NATO အဲၣ်ဒိးဝဲနုာ် Europe အဲၣ်ဒိးဝဲနုာ်ဝဲဒၣ်လၢ democracy အဘီမုၢ်တၢ်လဲၤကျဲ ထံရူၢ်ကီၢ်သဲးအကျဲက့န့ၣ်ဟီဒီး အဝဲအိၣ်ဒီးကစၢ်တၢ်ဆၢတဲာ် ဒီး Ukraine န့ၣ် ဆၢတဲာ်ဝဲဒၣ်ဝံၤဖီခိၣ်န့ၣ် လဲၤလဲၤလဲၤဝဲဒၣ်ဒီးတၢ်တပျဲအီၤလၢ Russia ဘၣ်ဖီခိၣ်န့ၣ်ခဲကဲန့ၣ် အဝဲသ့ၣ်ခးလီၤသး ခးလီၤသးဖီခိၣ်န့ၣ်ဒီး အဝဲဒၣ်အမဲရကၤကဘၣ်မၤစၢၤ Europe ကဘၣ်မၤစၢၤ NATO ကဘၣ်မၤစၢၤ ဒီးမၤစၢၤမၤစၢၤတုၤလၢအဝဲအဲၣ်ဒိးဝဲဒၣ်လၢ Ukraine န့ၣ် ကထူၣ်ဖျဲးထီၣ်လၢ အဝဲဒၣ်တၢ်ဆီၣ်တံၢ်မၤနၢၤတၢ်ဒုးယဲဒီး ကအိၣ်စ့ၢ်ကီးဝဲဒၣ်အနီၢ်ကစၢ်တၢ်သဘျ့ အဝဲဒၣ်ကအိၣ်ဘၣ်စ့ၢ်ကီးဒီးထံကီၢ်တၢ်သဘျ့ယဲန့ၣ်မ့ၢ်နီၤ တမ့ၢ်လၢအမဲရကၤမၤမၤဒ်သိးလၢ နဒုးတၢ်မ့ၢ်နဟဲ နကီၢ်နဘၣ်ဟ့ၣ်ယၤတမ့ၢ်က့န့ၣ်မး ဘၣ်ဆၣ်သနာ်က့န့ၣ် အဝဲဒၣ်တုၤလၢ မုၢ်တနံၤတၢ်ဒုးမ့ၢ်ဝံၤ Ukraine မ့ၢ်န့ၢ်က့ၤဝဲဒၣ်ကီၢ်ခဲလၢာ်ခဲဆ့န့ၣ် ဆူမဲာ်ညါန့ၣ် အဝဲသ့ၣ်မၤသကိးတၢ်န့ၣ် benefit လၢ အဝဲဒၣ်အမဲရကၤဒိးန့ၢ်ဘၣ်ဝဲဒၣ်အိၣ် benefit လၢအဝဲဒၣ် NATO ကဒိးန့ၢ်ဘၣ်ဝဲဒၣ်အိၣ် benefit လၢ EU ကဒိးန့ၢ်ဘၣ်ဝဲဒၣ်ကအိၣ်မ့ၢ်နီၤ. အဝဲန့ၣ် တၢ်ပိာ်ထွဲတၢ်ခံလၢခံ အဝဲသ့ၣ်ကမၤသကိးတၢ်န့ၣ် benefit ကဟဲက့ၤကဒါဒီဒူၣ် မ့ၢ်သးလၢခဲခဲအံၤဒီး benefit တအိၣ်နီတမံၤ အိၣ်ထဲနဘၣ်ဟ့ၣ်လဲၤလဲၤလီၤ Ukraine န့ၣ်မ့ၢ်နီၤ. တဲဘၣ်လိာ်သးန့ၣ်တစဲးဖိနီၤ ဒ်လဲၣ်ဒ်လဲၣ်ဒီး ပကထံၣ်လိာ်သးလၢခံတနံၤ တၢ်ကစီၣ်မ့ၢ် update သးန့ၣ်လီၤ. တၢ်ဘျုး.